ဂီၤလၢအဂ့ၤ, တၢ်ဘျုး, ဒ်ပှၤပၢၤလီၢ်ဆ့ၣ်နီၤဖးဖျါတ့ၢ်လံလံာ်စီဆှံ ပသ့ၣ်ညါကိးဂၤဒဲးလီၤ. အဝဲမ့ၢ်ဝဲဒၣ် စီၤပၤစီၤစီလူးအဂ့ၢ်, ဒီးစီၤယိၤနၤတၢ်အဂ့ၢ်, ဒီးစီၤဒၤဝံးအဂ့ၢ်န့ၣ်လီၤ. အဃိသတးဒီး တဂီၤအံၤန့ၣ် ယပာ်လီၤတၢ်ဂ့ၢ်မိၢ်ပှၢ်တခီမ့ၢ်ဝဲဒၣ် စီၤယိၤနၤတၢ်အဂ့ၢ်န့ၣ်လီၤ. စီၤယိၤနၤတၢ်အဂ့ၢ်, အါစုအါဘျီန့ၣ် ပနၢ်ဟူဘၣ်ထဲပၢ်လၢအမ့ၢ်ဟုသးဖျါသ့ၣ်တဖၣ်အဂ့ၢ်န့ၣ်လီၤ. မ့မ့ၢ်စီၤယိၤနၤတၢ်အဂ့ၢ်ဒုး ပှၤတဲအီၤစှၤလီၤ. ဒီးယဖးဘၣ်စီၤယိၤနၤတၢ်အဂ့ၢ်ဒီး ယဒိးန့ၢ်သးအဂံၢ်အဘါအသိး ယအဲၣ်ဒိးဟ့ၣ်ခီနီၤလီၤက့ၤ တဂီၤအံၤ လၢစီၤယိၤနၤတၢ်အဂ့ၢ်စ့ၢ်ကီးန့ၣ်လီၤ. စီၤယိၤနၤတၢ်မ့ၢ်ဝဲဒၣ် စီၤပၤစီၤစီလူးအဖိခွါ လၢကန့ၢ်သါဘၣ် စီၤပၤစီၤစီလူးအလီၢ်တဂၤန့ၣ်လီၤ. ဒ်န့ၣ်အသိးအဝဲအိၣ်ဝဲဒီးအတံၤသကိးစီၤဒၤဝံးလၢအအဲၣ်ဝဲတဂၤ, အဝဲသ့ၣ်အတၢ်အဲၣ်န့ၣ် အသးစဲဘူးလိာ်အသး ဒိၣ်န့ၢ်ဒံးဒီပုၢ်ဝဲၢ်အတၢ်အဲၣ်. ဒ်န့ၣ်အသိးစီၤဒၤဝံးအိၣ်ဒီးအဖိခွါဖိတဂၤ လၢအမ့ၢ်စီၤမဖံးဘိၡ့, အဝဲအခီၣ်ဟးဂီၤဖိခွါဖိန့ၣ် တမ့ၢ်လၢအိၣ်ဖျဲၣ်ထီၣ်လံၤလံၤအခီၣ်ဟးဂီၤဘၣ်. ဖဲစီၤပၤစီၤစီလူးဒီးစီၤယိၤနၤတၢ် လီၢ်လၢတၢ်ဒုးအဆၢကတီၢ်န့ၣ် စီၤမဖံးဘိၡ့န့ၣ် အဝဲပှၤကွၢ်ထွဲအီၤနီၤ အထိန်းတော်အီၤ, အဝဲသ့ၣ် ခီဖျိလၢအပၢ်ဒီးအဖုလီၤလံတၢ်ဒုးလံအဃိ အဝဲသ့ၣ်ဘၣ်ဃ့ၢ်ဝဲဒၣ်, ဘၣ်ဃ့ၢ်ဝဲဒၣ်ဘျီဒုး ဖဲန့ၣ်စီၤမဖံးဘိၡ့န့ၣ် အိၣ်ဒံးဒၣ် 5 နံၣ်ဖိလီၤ. အဝဲလီၤဃံၤဒီးအခီၣ်ဟးဂီၤဘၣ်နီၤ, အခီၣ်ဟးဂီၤဝဲဒၣ် တုၤလၢတၢ်လၢတၢ်ပှဲၤတစု ပသ့ၣ်ညါဘၣ်လၢ စီၤယိၤနၤတၢ်အိၣ်ဒီးအဖိခွါ စီၤမဖံးဘိၡ့ဖိ လၢအခီၣ်ဟးဂီၤတဂၤန့ၣ်လီၤ. စီၤယိၤနၤတၢ်အမါဒုး တဖျါလၢလံာ်စီဆှံအပူၤဘၣ်ဘၣ်အမံၤန့ၣ်, ဒ်န့ၣ်အသိးစီၤယိၤနၤတၢ်န့ၣ် အဝဲမ့ၢ်ဝဲဒၣ် သုးဖိ 1000 အခိၣ်, အဝဲအိၣ်ဒီးတၢ်သ့တၢ်လၢ်လၢ ဘၣ်ကဲခိၣ်ကဲနၢ်တဂၤစ့ၢ်ကီးန့ၣ်လီၤ. ဒ်န့ၣ်အသိး ပှၤဒူပှၤဃိၤတဂၤလၢတၢ်ဒုးအပူၤ, ဒီးလၢထံကီၢ်အဂီၢ်မ့ၢ်ဂ့ၤ, လၢပှၤကလုာ်အဂီၢ်မ့ၢ်ဂ့ၤ, မ့ၢ်စ့ၢ်ကီးပှၤဒူပှၤဃိၤတဂၤန့ၣ်လီၤ. စီၤယိၤနၤတၢ်မ့ၢ်ပှၤတဂၤလၢအိၣ်ဒီးတၢ်သ့တၢ်လၢ်တကးဒံးဘၣ် လၢပကမၤလိသကိးအဝဲအဂ့ၢ်လၢတၢ်ဖးလၢ် အတၢ်နီၤဖးဖိသၢဘီန့ၣ်လီၤ. တၢတဘီန့ၣ် စီၤယိၤနၤတၢ်မ့ၢ် ပၢ်လၢဃုတံၤသကိးလၢအဂ့ၤဒီးသးတီဒီးအီၤ, ပၢ်လၢဃုတံၤသကိးလၢဂ့ၤဒီးသးတီဒီးအီၤ. ပဝဲသ့ၣ်တဖၣ် ပဃုပတံၤသကိးကအိၣ်ဝဲဒၣ်အကလုာ်အကလုာ်လီၤ. တနီၤနီၤပကဃုဘၣ်တံၤသကိးလၢအဂ့ၤ ဒီးတီဒီးပှၤ, မၤဂ့ၤမၤစၢၤပှၤ, တဘျီဘျီပဃုပတံၤသကိး, တဘျီဘျီအကမၣ်ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ် စီၤယိၤနၤတၢ် အဝဲသ့ၣ်ညါဝဲဒၣ်လၢ စီၤဒၤဝံးန့ၣ် အဝဲမၤနၢၤဝဲဒၣ်သုးခိၣ်စီၤကၤလယၤ, ဒီးသ့ၣ်ညါဝဲဒၣ်လၢစီၤဒၤဝံးမ့ၢ်ပှၤတဂၤလၢ အိၣ်ဒီးတၢ်သူၣ်ဒူသးဒူ, မၤနၢၤတၢ် သုးခိၣ်ဖးဒိၣ်ဒၣ်လဲာ် အဝဲမၤနၢၤတၢ်အဃိ, အဝဲသ့ၣ်ညါဝဲဒၣ်လၢပှၤတဂၤအံၤမ့ၢ် ပှၤလၢအဂ့ၤတဂၤအဃိ, အဝဲဃုထၢတဂၤအတံၤသကိးလၢအဂီၢ်န့ၣ်လီၤ. ပသ့ၣ်ညါဘၣ်စ့ၢ်ကီး အဝဲသ့ၣ်အိၣ်ဒီးတၢ်သးတီ, တၢ်သးတီလိာ်သးန့ၣ်လီၤ. ဘၣ်ဃးဒီး စီၤယိၤနၤတၢ်ဒီးစီၤဒၤဝံးအတၢ်သးတီ ယဖးဘၣ်ဒီး မၤကဲပလၢၢ်ဘါယွၤလၢဟံၣ်တဖျၢၣ်အပူၤဒီး ပသရၣ်ဒိၣ်တဂၤ အဝဲတဲဝဲဒၣ်ဘၣ်ဃးတၢ်သးတီအဂ့ၢ် တၢ်အဒိဖိတခါ ယကနၣ်ဒီးကဲထီၣ်တၢ်ဂံၢ်တၢ်ဘါလၢယဂီၢ်အသိးန့ၣ် ယအဲၣ်ဒိးဟ့ၣ်ခီနီၤလီၤက့ၤ တၢ်အဒိဖိတခါအံၤစ့ၢ်ကီးန့ၣ်လီၤ. တဘျီန့ၣ် ပှၤကစၢၢ်ခိၣ်ဖိတဂၤ အဝဲဟးဃု ဖံးမၤတၢ်ဒီး လဲၤမၤဘၣ်တၢ်လၢကလၤဝါအဟံၣ်, လဲၤမၤဘၣ်တၢ်လၢကလၤဝါအဟံၣ်ဘျီဒု ကလၤဝါ ဒီမါဝၤသ့ၣ်တဖၣ်အဲၣ်ဘၣ်အီၤ, အဲၣ်ဘၣ်အီၤ, ဘၣ်သူၣ်ဘၣ်သးအီၤ, ဒီးမၤဂ့ၤမၤဘျုးအီၤအါမးန့ၣ်လီၤ. အဝဲအိၣ်ဝဲမုာ် အဝဲပျီၣ်လီၤ. ပှၤအဲၣ်ဘၣ်အီၤ, ဒ်န့ၣ်အသိး ကလၤဝါမုၣ် ကလၤဝါဒီမါဝၤခံဂၤန့ၣ် အိၣ်ဒီးအဖိမုၣ်ထဲတဂၤ လၢအလီၤကွံဒိၣ်တၢ်ဂ့ၤဒိၣ်တၢ်ဝါအနၢ်လိၤအသးဆး ပှၤကစၢၢ်ခိၣ်လၢအလဲၤမၤတၢ်တဂၤအံၤန့ၣ် အဝဲအိၣ်ဒီးအဖိအမါ, အိၣ်လၢကစၢၢ်ခိၣ်အဖိအမါန့ၣ် အဝဲဟးဃုဖံးမၤတၢ်ဒီးလဲၤတုၤဘၣ်ဆူကလၤဝါအဟံၣ်, အဝဲလၢမါတၢ်ယံာ်ထီၣ်ယံာ်ထီၣ်န့ၣ် ကလၤဝါ အဒီမါဝၤခံဂၤအံၤအဖိမုၣ်အိၣ်ထဲတဂၤန့ၣ် အဲၣ်ဘၣ်ဝဲဒၣ် ပှၤကစၢၢ်ခိၣ်ဖိလၢဟဲမၤတၢ်လၢအဟံၣ်တဂၤ အဲၣ်ဘၣ်ဝဲဒီး တသီဘၣ်တသီန့ၣ် ဃ့အဲၣ်ဝဲဒၣ် ပှၤကစၢၢ်ခိၣ်တဂၤအံၤန့ၣ်လီၤ. ယအဲၣ်ဘၣ်နၤလီၤ အဲၣ်က့ၤယၤ. အဝဲတဲဝဲဒၣ် ယအဲၣ်နၤတသ့ဘၣ်, ယအိၣ်ဒီးယဖိယမါလီၤ. အဃိသတးယအဲၣ်နၤတသ့ဘၣ်. အဝဲအဲၣ်ဘၣ်လီၤ. ကိးမုၢ်နံၤန့ၣ် ယဆိကမိၣ်ပှၤတဂၤအံၤန့ၣ် ကလီၤဂာ်မးဒ်စီၤယိၤသးဖိလီၤ. ဘၣ်တၢ်လ့ပစီအီၤလီၤ. ဘျီဒုးအဝဲဃ့အဲၣ်တန့ၢ်ဘျီဒုး တဲကလၤဝါမုၣ်ဖိတဂၤအံၤ တဲဘၣ်အမိၢ်အပၢ်လၢ ပိာ်ခွါလၢဟဲမၤတၢ်လၢပဟံၣ်တဂၤအံၤန့ၣ် ယအဲၣ်ဘၣ်အီၤလံ. ဝံသးစူၤလဲၤဃ့န့ၢ်ယၤလၢအမိၢ်အပၢ်အအိၣ်. ထဲန့ၣ်ဘျီဒုး အမိၢ်ပၢ်ခံဂၤအံၤ ခီဖျိအဲၣ်ဘၣ်အဖိမုၣ်ဖိအဃိ လဲၤဃ့န့ၢ်ဝဲဒၣ် အဖိမုၣ်ဖိလၢ ပှၤကစၢၢ်ခိၣ်တဂၤအံၤအမိၢ်အပၢ်အအိၣ်. ဘျီဒုးအဝဲသ့ၣ်လဲၤကိးဝဲဒၣ်အမိၢ်အပၢ်သ့ၣ်တဖၣ်ဒီး သံကွၢ်ဝဲဒၣ်, အခဲအံၤန့ၣ် ယဖိမုၣ်န့ၣ် အဲၣ်ဘၣ်လံနဖိခွါလံ. အဃိသတးဒီး ပမ့ၢ်ဖျီန့ၣ် ကသ့ကစီဒီဧါ, နဒုးအဲၣ်ပှၤကသ့ကစီဒီဧါ. အမိၢ်အပၢ်တဲဘၣ်အီၤလၢ အဝဲဒုးအဖိအမါအိၣ် အဃိသတးပဖျီတသ့ဘၣ်. ဒ်န့ၣ်အသိး တမ့ၢ်ထဲပသးဘၣ်, ပဘၣ်သံကွၢ်ဒံး ပဖိခွါအသး, အဖိခွါအတၢ်ဘၣ်အသးဒံး. ထဲန့ၣ်ဘျီဒုး ပှၤမၢလီၤကဒီး အမါ, အမါအိၣ်လၢကစၢၢ်ခိၣ်, ပှၤမၢလီၤအမါလၢကစၢၢ်ခိၣ်, ကစၢၢ်ခိၣ်ဟဲလီၤလီၤ. တၢ်လၢကစၢၢ်ခိၣ်န့ၣ် ပသ့ၣ်ညါန့ၣ်လီၤ. အဝဲန့ၣ် ဒိၣ်တၢ်ဒုး ကဂ့ၤဒုးကဂ့ၤကစီဒီဘၣ်နီၤ, ပှၤကစၢၢ်ခိၣ် အပိာ်စၢၤန့ၣ် လီၤဆီန့ၢ်ဒံးပှၤထံဂၤကီၢ်ဂၤဘၣ်နီၤ. ပမ့ၢ်ထိၣ်သတြီၤကွၢ် ပှၤကစၢၢ်ခိၣ်မုၣ်တဂၤအံၤဒီး ကလၤဝါမုၣ်ဖိလၢအသးစၢ်စၢ် ဒိၣ်တၢ်ဂ့ၤဒိၣ်တၢ်ဝါတဂၤအံၤန့ၣ် မ့ၢ်ကဲကစၢၢ်ခိၣ်တဂၤလၢကဘၣ်ရ့ဝဲန့ၣ် ပမ့ၢ်အိၣ်လၢအလီၢ်န့ၣ်ဘၣ်နီၤ, ပကရ့ဖဲလဲၣ်တဂၤလဲၣ်ဘၣ်, ပကဃုထၢဖဲလဲၣ်တဂၤလဲၣ်. ထဲန့ၣ် အမါဟဲတုၤဘျီဒုး အမါတဲဒ်လဲၣ်န့ၣ် ပှၤသံကွၢ်ဘၣ်နီၤ, အခဲအံၤနဝၤန့ၣ် ကလၤဝါမုၣ်ဖိအဲၣ်အီၤလံ, နကမၤဒ်လဲၣ်. မ့ၢ်အဲၣ်ကအဲၣ်မ့ၢ်စၢ်ဒီး မံရှဲနံၤအတိၢ်ဒီးဝံၤလီၤဘၣ်နီၤ, မံရှဲနံၤအတိၢ် မံထးပၣ်ယၤလၢတိၢ်န့ၣ်ဝံၤလီၤဒီး ကအဲၣ်မ့ၢ်စၢ်ဒီး အဝဲတဲဝဲဒ်န့ၣ်. ဘျီဒုး ကစၢၢ်ခိၣ်ဖိတဂၤအံၤ အပၢ်ဘၣ်နီၤ, အပၢ်န့ၣ်သံကွၢ်အဖိခွါ, ဖိခွါဒီး အခဲအံၤန့ၣ် နမါဒုးဘၣ်သူၣ်ဘၣ်သးလၢနကအဲၣ်ကလၤဝါမုၣ်လံ, နဟဲနကအဲၣ်ကလၤဝါမုၣ်ဧါ. ဖိခွါဖိတဂၤအံၤတဲဝဲဒၣ် ယအဲၣ်တသ့ဘၣ်, ဘၣ်မနုၤလဲၣ်န့ၣ် ယအိၣ်ဒီးယဖိယမါ, ယအၢၣ်လီၤအီလီၤတံၢ်ဃာ်ဒီးအီၤလၢ ယွၤဒီးပှၤကညီအမဲာ်ညါအဃိ, ယအဲၣ်ကလၤဝါမုၣ်တဂၤအံၤတသ့ဘၣ်. ပသ့ၣ်ညါလၢ ကလၤဝါမုၣ်ဖိတဂၤအံၤ ဘၣ်ဟ့ၣ်ဝဲဒၣ်အရှုံးလီၤ. ကထံၣ်ဘၣ်လၢကစၢၢ်ခိၣ်ဖိတဂၤအံၤ အိၣ်ဒီးတၢ်သးတီလၢအမါ တကးဒံးဘၣ်လၢကစၢ်ယွၤအဂီၢ်စ့ၢ်ကီး မ့ၢ်ပှၤတဂၤလၢအိၣ်ဒီးတၢ်သူၣ်တီသးလိၤ သူၣ်စီသးဆှံတဂၤန့ၣ်လီၤ. အဝဲသ့ၣ်ဖီၣ်ယၢ်ထဲလဲၣ်ထဲလဲၣ်သနာ်က့ ပမ့ၢ်အိၣ်လၢအလီၢ်န့ၣ် ပကအဲၣ်ဘၣ်ကလၤဝါမုၣ်လီၤဘၣ်နီၤ, ဘၣ်ဆၣ်သနာ်က့ အဝဲအိၣ်ဒီးတၢ်သးတီန့ၣ်လီၤ. ဒ်န့ၣ်အသိး စီၤယိၤနၤတၢ်ဒီးစီၤဒၤဝံးသ့ၣ်တဖၣ်န့ၣ် အဝဲသ့ၣ်သးတီလိာ်အသး ဖဲ စီၤပၤစီၤစီလူးဃုမၤသံ စီၤဒၤဝံးအဆၢကတီၢ်န့ၣ် စီၤဒၤဝံးအိၣ်ဖဲလဲၣ်န့ၣ် စီၤယိၤနၤတၢ်သ့ၣ်ညါန့ၣ်လီၤ. မ့ၢ်တဲဘၣ်အပၢ်န့ၣ် မ့ၢ်လဲၤမၤသံန့ၣ်လီၤ. ဘၣ်ဆၣ်သနာ်က့ စီၤယိၤနၤတၢ်တတဲဘၣ်လၢ စီၤဒၤဝံးအိၣ်ဖဲလဲၣ်န့ၣ် တတဲဘၣ်ဝဲဘၣ်. အဝဲသးတီဒီးအတံၤသကိးန့ၣ်လီၤ. စီၤစီလူးတဲဝဲဒၣ် တၢ်လၢစီၤဒၤဝံးန့ၣ် ပကဘၣ်မၤသံအီၤလီၤ. ပမ့ၢ်တမၤသံအီၤန့ၣ် ပဘီပမုၢ် ပထံပကီၢ်တဂၢၢ်တကျၢၤဘၣ်. စီၤစီလူးဟ့ၣ်လီၤအကလုၢ်လၢ အခ့အပှၤဒီးစီၤယိၤနၤတၢ် ကလူၤဃုမၤသံစီၤဒၤဝံးန့ၣ်လီၤ. ခီဖျိလၢစီၤယိၤနၤတၢ် မ့ၢ်ပှၤတဂၤလၢသ့ၣ်ညါဝဲဒၣ်လၢ စီၤဒၤဝံးမ့ၢ်ပှၤလၢအဂ့ၤတဂၤန့ၣ်လီၤ. အုၣ်က့ၤခီၣ်က့ၤပပှၤကလုာ်လၢ စီၤကၤလံယၤအစုပူၤစ့ၢ်ကီးန့ၣ်လီၤ. အဃိသတးဒီးအဝဲသးတီဒီးအီၤတုၤတၢ်လၢတၢ်ပှဲၤတစုန့ၣ်လီၤ. မ့ၢ်တံၤသကိးသ့ၣ်တဖၣ်လၢအသးတီန့ၣ်လီၤ. စီၤယိၤနၤတၢ်မ့ၢ်ပှၤတဂၤလၢဃုထၢ တံၤသကိးလၢအဂ့ၤ ဒီးသးတီဒီးအီၤန့ၣ်လီၤ. ခံဘီတဘီ မ့ၢ်ပၢ်လၢအအိၣ်ဒီးတံၤသကိးဒီးပၢ်အဘၢၣ်စၢၤ မ့ၢ်ပၢ်လၢအအိၣ်ဒီးတံၤသကိးဒီးပၢ်အဘၢၣ်စၢၤ, စီၤယိၤနၤတၢ်ဘၣ်အိၣ်ဝဲဒၣ်လၢ အပၢ်စီၤစီလူးဒီး စီၤဒၤဝံးအဘၢၣ်စၢၤ ဘၣ်အိၣ်ဝဲဒၣ်သ့သ့ဘၣ်ဘၣ်န့ၣ်လီၤ. ကထံၣ်ဘၣ်လၢလံာ်စီဆှံပူၤစ့ၢ်ကီး, နီၢ်အဘံကၤယံလၤ ဖဲ စီၤဒၤဝံးသးကမၤသံအဝၤအခါန့ၣ် ခီဖျိအဝဲကတဲာ်ကတီၤန့ၢ်တၢ် အဝဲမၤဝဲဒၣ်သ့သ့ဘၣ်ဘၣ်အဃိ အဝဲထူၣ်ဖျဲးထီၣ်ကွံာ်ဝဲဒၣ်န့ၣ်လီၤ. ပဝဲသ့ၣ်တဖၣ်စ့ၢ်ကီး ပမ့ၢ်မိၢ်သ့ၣ်တဖၣ် လၢဖိဒီးဝၤအဘၢၣ်စၢၤစ့ၢ်ကီး ပကဘၣ်အိၣ်သ့သ့ဘၣ်ဘၣ် န့ၣ်န့ၣ်အသိးနီၢ် ပလၢပတ်ဝန်းကျင်မ့ၢ်ဂ့ၤ လၢတၢ်အဂုၤအဂၤမ့ၢ်ဂ့ၤ လၢပမ့ၢ်အိၣ်လၢတၢ်အဘၢၣ်စၢၤန့ၣ် ပဘၣ်အိၣ်သ့သ့ဘၣ်ဘၣ် ယလဲၤဟးလၢတၢ်လီၢ်တတီၤ, သဝီတဖျၢၣ်န့ၣ်, သဝီတဖျၢၣ်အပူၤန့ၣ် ခဲခါဆၢကတီၢ်တၢ်အိၣ်သး ပဘၣ်အိၣ်လၢ အဂီၤဒီးအလါအဘၢၣ်စၢၤ, တနီၤနီၤအလါန့ၣ်အလါဒီး အဲၣ်အလါ, အလါဒိၣ်မးနီၤ, တနီၤနီၤအဲၣ်အဂီၤ, နမ့ၢ်လဲၤတဲဘၣ်အဂီၤလၢအဝဲသ့ၣ်အမဲာ်ညါန့ၣ် တအဲၣ်ဘၣ်ဘၣ်နီၤ, ပှၤလၢအအဲၣ်အဂီၤစ့ၢ်ကီး နမ့ၢ်လဲၤတဲဘၣ်အလါ ဝဲဒူသဝီတဖျၢၣ်ဃီလီၤ. တၢ်ပာ်သူၣ်ပာ်သးသ့ၣ်တဖၣ် တဒ်သိးလီၤအသးဘၣ်နီၤ. အဃိသတးန့ၣ် ပတၢ်ပာ်သူၣ်ပာ်သးတဒ်သိးလီၤအသးအဃိ အခဲအံၤန့ၣ် ပအိၣ်ဘၣ်လၢပထံပကီၢ်တဘ့ၣ်အံၤပူၤန့ၣ် ပဘၣ်အိၣ်သ့သ့ဘၣ်ဘၣ်လၢ အဂီၤဒီးအလါအဘၢၣ်စၢၤန့ၣ်လီၤ. အဒ် စီၤယိၤနသၣ်လၢအပၢ်စီၤစီလူးဒီး စီၤဒၤဝံးအဘၢၣ်စၢၤန့ၣ် အဝဲအိၣ်ဝဲဒၣ်သ့သ့ဘၣ်ဘၣ်န့ၣ်လီၤ. စီၤစီလူးအသးဒိၣ်, စီၤယိၤနသၣ်အသးဒိၣ်အပၢ်ဘၣ်ဆၣ်သနာ်က့ တပူထီၣ်အပၢ်ဘၣ်. လၢအတံၤသကိးစ့ၢ်ကီး ပမ့ၢ်ကွၢ်လၢ အလီၢ်အလၤန့ၣ် စီၤစီလူးမ့ၢ်သံန့ၣ် စီၤယိၤနသၣ်န့ၣ် ကဘၣ်ထီၣ်က့ၤစီၤပၤအလီၢ်လီၤ. မ့ၢ်မၤသံစီၤဒၤဝံးန့ၣ် အဝဲကထီၣ်ဘၣ်လီၤန့ၣ် သ့ၣ်ညါဝဲဘၣ်ဆၣ်သနာ်က့ အဝဲတသးက့ၤအတံၤသကိးဘၣ်, တၢ်သူၣ်လီသးကွံတအိၣ်လၢအပူၤဘၣ်. အဝဲအိၣ်ဝဲဒၣ်သ့သ့ဘၣ်ဘၣ်လၢပၢ်ဒီး စီၤဒၤဝံးအဘၢၣ်အဆၢန့ၣ်လီၤ. ကထံၣ်ဘၣ်လၢစီၤဒၤဝံးလၢအိၣ်ခူသူၣ်လၢ ပှၢ်လၢ်ကျါလၢလၢၢ်ကအိပူၤန့ၣ် စီၤယိၤနသၣ်သ့ၣ်ညါဝဲန့ၣ်လီၤ. ဘၣ်ဆၣ်သနာ်က့ တတဲဘၣ်အပၢ်ဘၣ်. အိၣ်ဝဲဒၣ်အဂ့ၤကတၢၢ်လၢအတံၤသကိး သးတီဒီးအတံၤသကိးစီၤဒၤဝံးန့ၣ်လီၤ. ကထံၣ်ဘၣ်မ့ၢ်ပၢ်လၢ အိၣ်ဒီးတံၤသကိးလၢပၢ်အဘၢၣ်စၢၤအဂ့ၤကတၢၢ်စ့ၢ်ကီးန့ၣ်လီၤ. ပဝဲသ့ၣ်တဖၣ်စ့ၢ်ကီး တဘျီဘျီပဘၣ်အိၣ်လၢတၢ်အဘၢၣ်စၢၤန့ၣ် ပဘၣ်အိၣ်သ့သ့ဘၣ်ဘၣ်စ့ၢ်ကီးန့ၣ်လီၤ. တၢ်နီၤဖးသီဘီတဘီဒီးအကတၢၢ်တဘီ မ့ၢ်ပၢ်လၢအဃုကျၢလၢ ကပာ်တ့ၢ်တၢ်ဆိၣ်ဂ့ၤလၢဖိလံၤစၢၤသွဲၣ်အဂီၢ်, မ့ၢ်ပၢ်လၢအဃုကျၢလၢ ကပာ်တ့ၢ်တၢ်ဆိၣ်ဂ့ၤလၢဖိလံၤစၢၤသွဲၣ်အဂီၢ် ကထံၣ်ဘၣ်ဖဲ 1 ၡမူၤအလး အဆၢဒိၣ် 20 အဆၢဖိ 15 န့ၣ် စီၤယိၤနသၣ်အၢၣ်လီၤအီလီၤတၢ်ဒီးစီၤဒၤဝံးလၢ သးမ့ၢ်တအိၣ်လၢအလီၢ်ခံန့ၣ် စီၤဒၤဝံးဒ်သိးကကွၢ်ထွဲက့ၤ အဖိအလံၤအစၢၤအသွဲၣ်အဂီၢ်န့ၣ် အဝဲဃ့တဃာ် တၢ်အၢၣ်လီၤအီလီၤလၢစီၤဒၤဝံးအအိၣ်, ဘၣ်မနုၤလဲၣ်န့ၣ် အဝဲ စီၤယိၤနသၣ်သ့ၣ်ညါဝဲဒၣ်လၢမုၢ်တနံၤန့ၣ် စီၤဒၤဝံးန့ၣ် ကဘၣ်ထီၣ်စီၤပၤလီၤန့ၣ် အဝဲသ့ၣ်ညါဒီးဃ့တဃာ် တၢ်အၢၣ်လီၤအီလီၤလၢကအံးထွဲကွၢ်ထွဲက့ၤအဖိအလံၤအစၢၤအသွဲၣ်, ဒီးယသ့ၣ်ညါ ယသ့ၣ်နီၣ်ထီၣ်လၢ ယပၢ်, ယပၢ်န့ၣ် သံလၢယအိၣ် 8 နံၣ်အခါ, ပဝဲပဒီပုၢ်ဝဲၢ်ဖိအတ့ၢ်ဃုဂၤ, အဝဲသံန့ၣ် ပဆံးလီၤ ပတသ့ၣ်ညါတၢ်နီတမံၤဒံးဘၣ်. ဘၣ်ဆၣ်သနာ်က့ တုၤမ့ၢ်ပဒိၣ်ထီၣ်တဆူန့ၣ် ပမ့ၢ်ဟးတၢ်လီၢ်တတီၤတတီၤန့ၣ် နၤန့ၣ်မတၤအဖိလဲၣ်. ပှၤမ့ၢ်သံကွၢ်ပှၤ ယတဲလၢယမ့ၢ်ပှၤဝဲန့ၣ်အဖိလီၤန့ၣ်, အါဒဲး, နပၢ်န့ၣ်ဒဲး မၤဂ့ၤမၤဘျုးတ့ၢ်လံပှၤအဃိ အဝဲသံလံ. အဃိသတးန့ၣ် ပတမၤဘျုးမၤဖှိၣ်ဘၣ်က့ၤနပၢ်အဃိဒဲး အခဲအံၤ ပကမၤဘျုးမၤဖှိၣ်က့ၤသု နပၢ်အဖိလၢပဝဲသ့ၣ်တဖၣ်ဘၣ်နီၤ. ပမ့ၢ်လဲၤတၢ်လီၢ်တတီၤဘၣ်တတီၤန့ၣ် တၢ်အီၣ်တၢ်အီန့ၣ် ပှၤဟ့ၣ်ပှၤဒုးအီၣ်ပှၤ, တၢ်ဟ့ၣ်သ့ၣ်တဖၣ်မ့ၢ်အိၣ်ပှၤဟ့ၣ်ပှၤ, ပမဲာ်သးတဆံးဘၣ်လၢ ပမ့ၢ်ဟးလၢပှၢ်ကျါလၢပပၢ်အဃိဘၣ်ဘၣ်နီၤ. အဝဲအိၣ်မူတ့ၢ်ဝဲဒၣ်အဂ့ၤကတၢၢ် လၢတၢ်အိၣ်ဖှိၣ်အပူၤစ့ၢ်ကီး ပှၤတဲဘၣ် တၢ်လၢယပၢ်န့ၣ်ဒီး အအိၣ်လၢဒူသဝီန့ၣ် အဝဲလဲၤကွၢ်ထွဲဒၣ်တၢ်အိၣ်ဖှိၣ်သရၣ်, လဲၤကွၢ်ထွဲဒၣ်တၢ်အိၣ်ဖှိၣ်သရၣ်အဟံၣ်န့ၣ် လၢ အောက်ခြေသင်း မ့ၢ်နီၤ, အံသၣ်အိၣ်ဧါ, အဆိကမိၣ်အိၣ်ဧါ, ညၣ်အူအိၣ်ဧါ, လဲၤကွၢ်ဝဲဒၣ်လီၤဒီး ခီဖျိအဝဲလဲၤကွၢ်အဃိ တၢ်လီၤဖျဲၣ်လီၤဟိတအိၣ်လၢတၢ်အိၣ်ဖှိၣ်သရၣ်အဟံၣ်ဘၣ်. တုၤမ့ၢ်ပဒိၣ်ထီၣ်တစုန့ၣ် ပလဲၤဟးအိၣ်သကိးလၢတၢ်အိၣ်ဖှိၣ်သရၣ်အဟံၣ်, ဒီးပလဲၤရ့လိာ်ပသးဒီးအဝဲအမါ, ပလဲၤအီၣ်သကိးမ့ၤ, ပလဲၤအီၣ်သကိးမ့ၤအဆၢကတီၢ်န့ၣ် အဝဲကျဲန့ၢ်ပှၤအံသၣ်ဒီးအဆိကမိၣ်ဒီးထံ, အပအီၣ်ဘဲလီၤ, ပအီၣ်ဘဲပသ့ၣ် ပတသ့ၣ်ညါလၢညၣ်အူတအိၣ်အဃိဘၣ်, ပသ့ၣ်ညါဒၣ်လၢပအီၣ်ဘဲလီၤ. ခီဖျိလၢခံန့ၣ် ယပၢ်တအိၣ်လၢအလီၢ်ခံန့ၣ် ပှၤလၢကလဲၤအံးထွဲကွၢ်ထွဲတၢ်အိၣ်ဖှိၣ်သရၣ်အဟံၣ်အဃီအီထံးသ့န့ၣ် တအိၣ်လၢအဃိ, တၢ်အိၣ်ဖှိၣ်သရၣ်ဘၣ်အီၣ်ဒၣ်ထံဒီးအံသၣ် ဒီးအဆိကမိၣ်အထံလီၤဘၣ်နီၤ. ဒီးပကသ့ၣ်ညါလၢယပၢ်မ့ၢ်ပှၤတဂၤလၢ အသူၣ်ဂ့ၤသးဝါ, သူၣ်အိၣ်သးအိၣ်မၤစၢၤ, ပှၤလၢအလိၣ်ဘၣ်တၢ်မၤစၢၤ, ခီဖျိအဝဲအတၢ်အိၣ်မူအိၣ်မူတ့ၢ်လံအဂ့ၤကတၢၢ်အဃိ, ခီဖျိအဝဲအဃိန့ၣ် ပဝဲဖိလံၤသ့ၣ်တဖၣ် ပဘၣ်ဘျုးဘၣ်ဖှိၣ် ပဘၣ်ဆိၣ်ဂ့ၤလၢအဃိန့ၣ်လီၤ. ဒ်န့ၣ်အသိးစီၤယိၤနၤသၣ်အဝဲ အၢၣ်လီၤအီလီၤဝဲဒၣ်စီၤဒၤဝံးလၢကကွၢ်ထွဲက့ၤအဖိအလံၤအစဲအသွဲၣ် ဒီးပကထံၣ်ဘၣ်ဖဲ 2 ၡမူၤအ့လးအဆၢဒိၣ် 9 အဆၢဖိ 1 13 န့ၣ် စီၤဒၤဝံးကဲထီၣ်က့ၤစီၤပၤန့ၣ်ဒီး ဟးလူၤဃုက့ၤဝဲဒၣ် စီၤပၤစီၤစီလူးအစဲအသွဲၣ် လၢကမၤဂ့ၤမၤဘျုးက့ၤဝဲ ဟးလူၤဃုက့ၤဝဲဒၣ်စီၤပၤစီၤစီလူးအစဲအသွဲၣ်အခါန့ၣ် စီၤယိၤနၤသၣ်အဖိခွါလၢအမ့ၢ်ကဲအခီၣ်ဟးဂီၤ စီၤမဖံးဘိၡ့ၣ်အိၣ်ဝဲ, ဒီးပှၤတဲဘၣ်အီၤလၢစီၤမဖံးဘိၡ့ၣ်အိၣ်လီၤ. စီၤယိၤနၤသၣ်အဖိခွါ လၢစီၤစီလူးအစဲအသွဲၣ် ဖဲန့ၣ်ပှၤမ့ၢ်ဟဲကိးလၢစီၤပၤအအိၣ်, စီၤမဖံးဘိၡ့ၣ်ပျံၤတၢ်ဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် တၢ်လၢအဖု စီၤစီလူးန့ၣ် ဃုမၤသံဝဲဒၣ် စီၤဒၤဝံးန့ၣ်လီၤ. အခဲအံၤန့ၣ် စီၤဒၤဝံးန့ၣ် ကဃုမၤသံက့ၤ စီၤစီလူးအစဲအသွဲၣ်လီၤ. အဝဲပျံၤတၢ်ဒိၣ်မးန့ၣ်လီၤ. ဘၣ်ဆၣ်သနာ်က့ ဒ်စီၤပၤအကလုၢ်အသိး ဘၣ်လဲၤဝဲဒၣ်ဆူနီပူၤ, လဲၤဝဲဒၣ်ဆူနီပူၤဒီး လဲၤထံၣ်လိာ်သးဒီး စီၤဒၤဝံး, စီၤဒၤဝံးဒီး စီၤဒၤဝံးတဲဘၣ်အီၤလၢ ခီဖျိလၢနပၢ်န့ၣ် အဝဲမ့ၢ်တံၤသကိးလၢအဂ့ၤ သးတီဒီးယၤအဃိ, ပအၢၣ်လီၤအီလီၤတဃာ်အီၤလၢဖိလံၤစဲသွဲၣ်န့ၣ် ပကမၤဂ့ၤမၤဘျုးအီၤလီၤ. ဖဲန့ၣ် စီၤဒၤဝံးန့ၣ် ကယဲၢ်စီၤစီလူးအစဲအသွဲၣ်ခဲလၢာ်န့ၣ်ဒီး ဘၣ်ဃးဒီးစီၤစီလူး ဘၣ်ထွဲဒီးအီၤတၢ်သ့ၣ်တဖၣ်န့ၣ် ဟ့ၣ်က့ၤဝဲဒၣ်ခဲလၢာ်. မ့မ့ၢ်စီၤမဖံးဘိၡ့ၣ်အီၤန့ၣ် အဝဲမၢအအိၣ်လၢအနီပူၤဒီး အီၣ်သကိးအီသကိးတၢ်ဒီးဒ်သိးသိးန့ၣ်လီၤ. ခီဖျိစီၤယိၤနၤသၣ် ဃ့တ့ၢ်လံ တၢ်ဆိၣ်ဂ့ၤ, ဃ့တ့ၢ်လံတၢ် လၢအဖိအဂီၢ်အဃိ ဖိခွါဖိအခီၣ်ဟးဂီၤသနာ်က့ ဘၣ်အိၣ်ဘၣ်မုာ်မုာ်ခုၣ်ခုၣ်န့ၣ်လီၤ. ပထံၣ်ဘၣ်လၢပၢ်စီၤယိၤနၤသၣ်လီၤ. တနံၤအံၤ ဒ်တၢ်ဂ့ၢ်မိၢ်ပှၢ်တၢ တၢ်ဂ့ၢ်အသိး တၢ်နီၤဖးတၢ ပၢ်လၢဃုအတံၤသကိးလၢအဂ့ၤဒီး သးတီဒီးအီၤန့ၣ်လီၤ. ခံ မ့ၢ်ပၢ်လၢအအိၣ်ဒီးတံၤသကိး ဒီးပၢ်အဘၢၣ်စၢၤ သ့သ့ဘၣ်ဘၣ်န့ၣ်လီၤ. သၢ မ့ၢ်ပၢ်လၢအဃုကျဲလၢကပာ်တ့ၢ်တၢ်ဆိၣ်ဂ့ၤလၢဖိလံၤစၢသွဲၣ်အဂီၢ်န့ၣ်လီၤ. မ်ပကအိၣ်မူဒ်ပၢ်စီၤယိၤနၤသၣ်အသိးန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်လၢမုၢ်ဂီၤကတီၢ်နၣ်ရံၣ်အံၤန့ၣ်လီၤ. တၢ်ဘျုး.